အဝဲဒီပုၢ်ဒီဝဲၢ်နီၤ, တနံၤအံၤ ယကနၣ်ဘၣ်တၢ်ကစီၣ်တခါလၢ BBC န့ၣ် မ့ၢ်တၢ်သူၣ်တမုာ်သးတမုာ် မ့ၢ်တၢ်သးဘၣ်ဒိဒိၣ်မးလၢ သုးဝါဃံတဒူၣ်ဃီလၢအပၢဆူၣ်ပၢစိးက့ၤ လၢအမၤသံမၤဝီဒူဖိသဝီဖိ ဖီၣ်ဒူဖိသဝီဖိ ဘျီဒီးဆှၢထီၣ်ဝဲလၢတၢ်မဲာ်ညါမၢဝံပိာ်တၢ် ဒီးပိာ်မုၣ်ပိာ်မၢၤသ့ၣ်တဖၣ်မၤသရီသပှၢ်ဝဲ ပသ့ၣ်ညါဘၣ်မဟါလၢအဝဲလၢဒိၣ်ကီၢ်ဆၣ်လၢနတကပၤန့ၣ် အဖီၣ်ပှၤကညီတုၤလၢ 70 ဘျဲၣ်ညါ တၢ်လီၢ်တၢ်ကျဲယကိးမံၤတမုာ်ဘၣ်. ယပကိးန့ၣ်ခဲအံၤလီၤန့ၣ် အကမၤကဒီးပှၤဟံၣ်တၢ်မံၤအဃိန့ၣ် လၢလၢဒိၣ်ကီၢ်ဆၣ်တကပၤန့ၣ် လၢပကိးကီၢ်ခီတဲမးကမုၢ်နၤခီန့ၣ် ဖီၣ်ပှၤ 70 ဘျဲၣ်တုၤလၢ 80 လံ, ကဖီၣ်တုၤလၢ 100 တဲဝဲဒ်န့ၣ်. အဃိန့ၣ် ပှၤလၢအမၤ CDM ပှၤလၢအကဲကၠိသရၣ်မုၣ်မ့ၢ်ဂ့ၤ, အကဲပလ့ၤတနီၤမ့ၢ်ဂ့ၤ, အကဲကၠိဖိတနီၤမ့ၢ်ဂ့ၤ, အကဲပှၤမၤတၢ်လၢဘၣ်ပူၤမ့ၢ်ဂ့ၤ, မၤကသံၣ်သရၣ်မုၣ် ပှၤလၢအနုာ်လီၤ CDM ကျါန့ၣ် အဝဲသ့ၣ်လူၤဖီၣ်ခဲလၢာ်, ဒီးသဝီသးပှၢ်လၢအကဲဝဲလၢ အောင်ဆန်းစုကြည် အကၠိ ကဲဃာ်ဝဲသဝီသူၣ်က့သးပှၢ်ကျါန့ၣ် အဝဲသ့ၣ်လူၤဖီၣ်ဝဲ ပၢန့ၢ်ဝဲဆိပူၤ, ဒီးတီၢ်ထီၣ်က့ၤဝဲသဝီသးပှၢ်လၢအသီ ဒီးကဝီၤဒ့ခိၣ် ကဝီၤဒ့နၢ် ဟံၣ် 10 ခိၣ်လၢပှၤတီၢ်ထီၣ်ဃာ်လၢ အောင်ဆန်းစုကြည် NLD ပဒိၣ်အကျါန့ၣ် အဝဲခဲအံၤန့ၣ် ထုးဝဲလီၢ်လၢကၠီပလ့ဖီၣ်ကၠီလံ, ဒီးပှၤလၢအမၤတၢ်လၢ အောင်ဆန်းစုကြည် အပဒိၣ်အဆၢကတီၢ် အကဲဝဲဒၣ် အဝဲမုၢ်သးမၤကလီလၢအမ့ၢ်ဝဲဒၣ် အဝဲန့ၣ် Red Cross မ့ၢ်နီၤ, အန့ၣ်ပှၤတဲဝဲဒၣ်လၢ ကဲဆံနံၣ်ယဲန့ၣ်မး, ပှၤကညီကိးကလဲၣ်မးတီတဘၣ်ဘၣ်, မုၢ်သးမၤကလီ အဝဲန့ၣ် ကွၢ်လၢပှၤမ့ၢ်သံအလၢမၤစၢၤ, ဒီးပှၤဘၣ်ဒဲးတဲတကါလၢမၤစၢၤ မၤစၢၤခီလီလီၤမ့ၢ်နီၤ. အဃိန့ၣ်န့ၣ် ပှၤသ့ၣ်တဖၣ်န့ၣ်က့န့ၣ် အဝဲန့ၣ်ပယီၤသုးလူၤဖီၣ်က့ၤဘၣ်စံၣ်မံစံၣ်တပျီၤခဲလၢာ်လီၤ. အဃိန့ၣ် ပသ့ၣ်ညါတၢ်ကစီၣ်လီၤတံၢ်လီၤဆဲး လၢအဝဲန့ၣ်ပကိးကီၢ်ခီတကပၤ လၢလၢဒိၣ်ကီၢ်ဆၣ်လၢနတကပၤန့ၣ် တၢ်လီၢ်တၢ်ကျဲယတကိးမံၤဘၣ်နီၤ. အဂၤတခါန့ၣ် ခ့သုးမီၤစိရိၤသ့ၣ်တဖၣ်န့ၣ် အမၤဝဲဒူသဝီန့ၣ် ဒီဒူၣ်ဒီထၢလီၤ. ဟးခးပိာ်ကျိသဝီတဖျၢၣ်ဖျၢၣ်န့ၣ် မ့ၢ်အဲၣ်ဒိးဖီၣ်ပှၤညီန့ၣ် အဝဲသ့ၣ်မၤဒ်လဲၣ်န့ၣ် အဝဲသ့ၣ်အမၤပိာ်ဖိ, ဘျီအဝဲသ့ၣ်တဲလၢပှၤဟဲမၤပိာ်, ဘျီန့ၣ် အဝဲသ့ၣ်နုာ်လီၤဟးဖီၣ်ပှၤညီ, ဘျီန့ၣ် ပှၤပျံၤဘၣ်မး တၢ်နူၤဒီးကျိတဝၢ် ပှၤပျံၤဘၣ်ဘျီန့ၣ် က့ၤဖီၣ်ပှၤညီဘျီန့ၣ် မ့ၢ်ပှၤဟဲရ့ထီၣ်က့ၤဖီၣ်ကညီ, တဂၤမ့ၢ်ခံကျီၢ်ခံကျီၢ် မ့ၢ်ဖီၣ်န့ၣ် 100 က့ၣ်ဒီဒူၣ်ဒီး အဃိန့ၣ် အခ့အဝဲသ့ၣ်အတၢ်ဖံးတၢ်မၤန့ၣ် မၤကန့ၣ် အပှၤဒီးအလါလဲတန့ၢ်ဘၣ် အသုးခိၣ်သုးနၢ်တဲဝံၤလံ ကွၢ်လၢသုမၤသ့ သုအိၣ်ဒီးဖျၢၣ် သုကွၢ်သုမၤသ့, ဂ့ၤဝီတအိၣ်ဘၣ် တဟံးသုဂ့ၤဝီဘျီဒီး နဒိးဘၣ်လီၤ. အဝဲသ့ၣ်နုာ်လီၤဘျီဒီး ဟးမၤပိာ်ဖိလၢဖျၢၣ်ဖျၢၣ်ဖျၢၣ်ဘျီ အဝဲဘိပိာ်ဘျီဒီး ဒူဖိသဝီသးကလဲၤဃုန့ၣ် မဲာ်ပိာ်ဖျဲး နဆိဝဲဆ့ၣ်အီၤ, အခဲဘျီအဝဲသ့ၣ်တဲဒၣ်လၢ မဲာ်ပိာ်ဖိန့ၣ်ဘျီ တၢၣ်သုးသုးဟဲနုာ်လီၤ, အဝဲပၢၤကီၢ်ကျါ တၢၣ်သုးသုးဟဲနုာ်လီၤဘျီ သုးအလူၤဖီၣ်ဒူဖိသဝီ ဖီၣ်ပှၤညီခဲလၢာ်ခဲဆ့ ပှၤစံၣ်မံစံၣ်တပျီၤ, ပှၤဂ့ၢ်ပှၤဝါကျါန့ၣ်ဒီးတဲတဘူၣ်ဘၣ်စံၣ်, ဒီးတုၤလၢအဝဲသ့ၣ်သ့ၣ်ညါအီၤပှၤဒၣ်တၢ်ကမၣ်တအိၣ်ဘျီန့ၣ် အဝဲမၤကလဲၣ် မ့ၢ်ပှၤရ့ထီၣ်က့ၤ မ့ၢ်ပှၤဟံးထီၣ်က့ၤ ဘျီကၢဘၢပှၤမဲာ်တနီၤ, ခီပညီပှၤပကတဲအဒိ ပှၤမ့ၢ်အိၣ်လၢဝ့ၢ်လၢ ဝ့ၢ်မုၢ်ယူၤ, အဝဲဆှၢထီၣ်လၢဘီကီး, ပှၤလၢဘီကီးဟဲလီၤဆှၢပှၤလၢမုၢ်ယူၤ ဒ်သိးပှၤကွၢ်နီၣ်တၢ်တဘၣ်လၢၤဘၣ်, အဝဲသ့ၣ်မၤဝဲပိာ်စၢ်ကန့ၣ် အဃိဒီပုၢ်ဒီဝဲၢ်ဧၢ, ခဲအံၤယနၢ်ဟူတၢ်ကစီၣ်တမုာ်တခါလၢ အဝဲန့ၣ်အကိးဝဲဒၣ် အဝဲန့ၣ်သဝီတဖျၢၣ်န့ၣ် အမံၤလၢ က့မးမ့ၢ်နီၤ, က့မးသဝီဒီး အဝဲန့ၣ် ဖရူၤစိ ဒံမီဆိလၢကယၤကီၢ်တကပၤ အဝဲသ့ၣ် ပတဲလဲၣ် အဒွဲၣ်အူအဒူသဝီ, ဒီးသဝီတဖျၢၣ်လၢက့မးသဝီန့ၣ် အဝဲန့ၣ် ပထံၣ်ဘၣ်လၢအဒွဲၣ်အူသဝီန့ၣ် သးဘၣ်ဒိသးဘၣ်ဖှီၣ်တၢ်မး, အဃိန့ၣ် ယကဒုးကွၢ်သုဖဲန့ၣ်တပဲာ်, ဝံၤဘျီဒီးသုကွၢ်, ဝံၤဘျီဒီးဆူမဲာ်ညါတပဲာ် သုကွၢ်ဝဲ, အဃိန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် အမၤအၢမၤသီန့ၣ် အတမ့ၢ်ထဲအမၤအၢမၤသီပှၤကညီဘၣ်, ကီၢ်ပယီၤဒီဘ့ၣ်မၤအၢမၤသီဒီတဘ့ၣ်လီၤ. အဃိန့ၣ်န့ၣ် ပခိၣ်ပနၢ်လၢအမၤသကိးဒီး ဒုၣ်ဒါပယီၤသ့ၣ်တဖၣ်ပလီၢ်သုသး, မုၢ်တနံၤအကမၤသုဒ်န့ၣ်လီၤ. ယဘၣ်ယိၣ်ဒီးလၢသုဂီၢ်ဒိၣ်မး, ဘၣ်မနုၤလဲၣ် ပခိၣ်ပနၢ်န့ၣ် ပအဲၣ်အီၤပတဲအီၤ, ဒီးအါတက့ၢ်ခိၣ်နၢ်န့ၣ် အဝဲတုၤလၢနမၤမၤမၤမ့ၢ်လီၤပယီၤထၢအါတလၢဘျီန့ၣ် အဝဲတအဲၣ်ဒိးက့ၤထီၣ်လၢၤဘၣ် အလီၤဘျၢဘျီန့ၣ်, ဘျီန့ၣ် နမ့ၢ်မၤကွံမၤကွီ ပှၤမ့ၢ်တဲကွံ အဝဲအါတက့ၢ်ယီၢ်ကဒါဘီလီၤ. ပှၤကန့ၣ်အိၣ် ပတလီၢ်ကီခိၣ်နၢ်လၢအယီၢ်ကဒါဘီဘၣ်, အဲၣ်ဘၢအပှၤကလုာ်ဘၣ်နီၤ. အဃိန့ၣ် ခဲအံၤန့ၣ် ယကပာ်လီၤသုသုတၢ်ဂီၤမူတပဲာ် သုကကွၢ်တစဲးဖိ, ဝံၤဘျီမး အဝဲသုကနၣ်တၢ်ဂ့ၢ်တၢ်ကျိၤလၢကဲထီၣ်သး, ဝံၤဘျီဒီးအသီတပဲာ်ဒီး ဦးမြမောင်အေးပေါ့၊ ဒါကတော့ ဦးမြမောင်ရဲ့ ရုပ်အလောင်းပေါ့။ သူကတော့ အသက်ကြီးပြီ၊ အသက် 80 ကျော်မှာ သူကတော့ ပုံမှန် ဟိုဟာပေါ့၊ ပူဇော်ဘာသာနေတဲ့ ကြီးတဲ့လူတစ်ယောက်ပေါ့။ ဒါ အခု မသွားနိုင်မလာနိုင်လို့ ဒီနေရာမှာပဲ ဒါ သူကတော့ မီးလောင်သွားတာပေါ့။ ဖိုးဝရုပ်အလောင်းကတော့ ဒါ အဖွားပေါ့၊ သူ့အမျိုးသမီးပေါ့။ သူ့အမျိုးသမီး။ ဒါပုန်းရင်းပြုရင်းနဲ့ ဒါအိမ်ပေါ်မှာပုန်းတာမှာ ဒါအလောင်းပြန်မှာပြုတ်ကျတဲ့ ရုပ်အလောင်းပေါ့။ ဦးမြမောင်ရဲ့အမျိုးသမီးပေါ့။ ဦးမြမောင်ရဲ့အမျိုးသမီး ဒေါ်ကြီးမှိန်ပေါ့။ ဒါသူကတော့ သွားနိုင်လာလေ တောင်မွေးထောက်ထဲသွားပြီးတော့ ကျမအိမ်ပေါ်မှာတက်ပုန်းတဲ့ပုံစံမျိုးပေါ့။ အဲ့ဒါမှ ဒါမီးလောင်တော့ အောက်ပြုတ်ကျတာ။ သူ့ယောက်ျားဦးမြမောင်၊ ဒါကတော့ ဒေါ်ကြီးမှိန်ရဲ့ရုပ်အလောင်းပေါ့။ အားလုံးအတွက်ရော ကျွန်တော်တို့မိသားစုအတွက်ပါ အားလုံးစိတ်မကောင်းမှုကြီးတစ်ခုအနေနဲ့ ဒါ ဒီလိုဖြစ်လာလိမ့်မယ်လို့လည်း မမျှော်လင့်ပါဘူး။ အဲ့လောက်ထိအောင် ရက်စက်လိမ့်မယ်လို့လည်း မမျှော်လင့်ခဲ့ပါဘူးနော်။ ဒီစစ်ကောင်စီရဲ့လုပ်ရပ်ဟာ သူတို့နိုက်ထက်စီလုပ်တယ်လို့ပဲ ကျွန်တော်အမြင်ကတော့ ပြောချင်ပါတယ်။ ဒါကတော့ အိမ်ခြေကတော့ အခု 250 ဝန်းကျင်မှာ 200 လောက် 200 ကျော်ကျော်ပေါ့။ 200 ကတော့ကျော်တယ် သေချာပေါက်။ အခဲအံၤသုကွၢ်ကဒီးတခါလၢအဝဲမ့ၢ်ဝဲဒၣ် ပိာ်မုၣ်တဂၤ ဘုၣ်ဆၣ်ဖိကီၢ်ဖိ ဒီးအမိၢ်အပၢ်ခံဂၤ ဖုဖုဒီးဖံခံဂၤန့ၣ်က့န့ၣ် ဖဲပှၤစံၣ်ပယီၤဆၢကတီၢ် ပှၤပာ်န့ၢ်အီၤတၢ်အီၣ်တၢ်အီ ပှၤဒွးလၢကိၣ်တၢ်လၢဒၢးဘျီ ပှၤခးတံၢ်ဃာ်န့ၢ်အီၤဒီးသီၣ်ဘျီဒီး အဝဲန့ၣ် ဖုဒီးဖံခံဂၤန့ၣ် အသးနံၣ် 80 ဘျဲၣ်လံနဟါ အဝဲန့ၣ် ဖုတဂၤန့ၣ် အမံၤလၢ အိၣ်မၠၣ်မီၣ် မ့မ့ၢ်ဖံဂၤန့ၣ် အဝဲဖံမံၤလၢ ဒီးကံၣ်မ့ၢ် အဃိန့ၣ် ပှၤခံဂၤန့ၣ် အသးအိၣ် 80 ဘျဲၣ်ခဲလၢာ်လီၤ. ဒီးသုးမီၤစိရိၤသ့ၣ်တဖၣ်ဟဲဒွဲၣ်အူဟံၣ်ဘျီဒီး အဝဲသ့ၣ်ခံဂၤသံဝံၤလၢဒၢးပူၤ ဒီးဒၢးသ့ၣ်တဖၣ်န့ၣ် တၢ်ဒွဲၣ်အူဝဲန့ၣ် အူဝဲဒၣ်ဒၢးအဖျၢၣ် 250 ဘျဲၣ်ညါ အဃိန့ၣ် က့မးဝ့ၢ်ကီၢ်ဆၣ်န့ၣ် ပှၤဒွဲၣ်အူသံဒၢးတဘၢန့ၣ်ဘျီဒီး နဒၢးတဖျၢၣ်ဖျၢၣ်န့ၣ် ကတ့ၢ်လၢကံရၣ် လၢကံရၣ် အခဲန့ၣ် ပှၤဒွဲၣ်အူခီလီန့ၣ် အဝဲသ့ၣ်အတၢ်အူ တၢ်လၢအအူသ့ၣ်တဖၣ်သုကထံၣ်ဘၣ်တၢ်ဂီၤ ယကပာ်လီၤသု ယကတဲတၢန့ၣ် အဝဲသ့ၣ်ဒ်သိး စဲးထဲးတၢ်လၢပှၤထဲးတၢ်လၢစံာ်ပျီသ့ၣ်တဖၣ်အူကွံာ် စဲးမုၢ်စဲးဘ့အူကွံာ် စဲးကၢၤဝဲပာ်ဒၢဖျၢၣ်အူသံကဲၤသံကၠီဘျီ ဆၣ်ဖိကီၢ်ဖိ ထိၣ်ဖိဆီဖိလၢဝဲဘုၣ်အူသံကဲၤသံကၠီ ဘျီသိဘဲးတဲလဲလၢဝဲဘုၣ်ဃာ်လၢဒၢးကီၢ်ဒ်အူသံကဲၤသံကၠီ ဘျီဒီးပှၤလၢမၤပှၤဘှီတ့ၢ်ဃာ်ဟံၣ်လၢအနံၣ်တဖၣ်နံၣ်လၢတနၣ်ရံၣ်အကတီၢ်ဒၢးအူသံကၠီ ဘျီသုးမီၤစိရိၤန့ၣ်ခဲအံၤန့ၣ်လၢ အဝဲပှၤဒွဲၣ်အူဟံၣ်ဘျီ အဝဲဟးတဲလၢဒူဖိသဝီဖိဒွဲၣ်နီၢ်နီၢ် ပှၤထံၣ်ဆွဲခံမူနီၢ်နီၢ်လီၤ. အဝဲသ့ၣ်ဒွဲၣ်ဒွဲၣ်ဝဲဒၣ်ဒၢးတဖျၢၣ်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  ဝံၤန့ၣ်ပှၤထံၣ်ဆွဲခံမူနီၢ်လီၤ. အဃိန့ၣ် အဝဲသ့ၣ်ထုးအတၢ်ကလုၢ်လၢတဲဝဲဒၣ်လၢသးတဒွဲၣ်ဘၣ် ဒူဖိသဝီဖိပှၤမၤတၢ်တၢ်လၢဒွဲၣ် တမ့ၢ်တၢ်နီတမံၤဘၣ်. အဃိန့ၣ် သုးမီၤစိရိၤန့ၣ် အမၤအၢမၤသီပသုထံဖိကီၢ်ဖိတဘၢဘၢညါအံၤန့ၣ် ပကဘၣ်လဲၤဖီၣ်ဟုဖီၣ်ဃာ်ဒီးအလီၢ်တအိၣ်ဘၣ်. ဒီးသုးဝါဃံတဖုအံၤန့ၣ် လၢဘီမုၢ်စၢဖှိၣ်ကရၢအမဲာ်ညါ ဘၣ်တၢ်ကပာ်ကွံာ်အီၤလံ ဘၣ်မနုၤဃိလၢပအဲၣ်ဒိးမၤမူထီၣ်ကဒါက့ၤအီၤလဲၣ်. ပဒုးတၢ်တၢ်ပဆၢနံၣ်ပှဲၤ ဘၣ်မနုၤဃိလၢ ထံဂၤကီၢ်ဂၤဒၣ်လဲာ် ဖဲထံကီၢ်ဂၤကီၢ်ဂၤဆီၣ်သနံး ပပှၤကလုာ်ဆီၣ်သနံးဆၢကတီၢ်န့ၣ် ပဝဲပဘၣ်ဆၢထၢၣ်တီခိၣ်ရိၣ်မဲပပှၤကလုာ်ဒီး ပဘၣ်ဟံးန့ၢ်က့ၤပထံပကီၢ်ပတၢ်ခွဲးတၢ်ယာ်လီၤ. ဘၣ်မနုၤဃိလၢပဘၣ်သးအိၣ်ဒံးလၢလဲၤကျဲၤဃုကျဲၤဖိဒီး အဝဲသ့ၣ်ကျဲအလီၢ်တအိၣ်ဘၣ်. အဝဲသ့ၣ်န့ၣ်မ့ၢ်သုးအၢသုးသီတဖုလံ တယံာ်လၢၤဘၣ်ကလီၤပှီၢ်လီၤ. နဝဲ အဃိန့ၣ် ယအဲၣ်ဒိးတဲဘၣ်ယခိၣ်ယနၢ်လၢပၢတၢ်ဆၢကတီၢ်မုၢ်ဆါတနံၤအံၤ ကွၢ်ဆိကမိၣ်ထံက့ၤ ဒိကနၣ်စ့ၢ်ကီးထံဂုၤကီၢ်ဂၤတၢ်ကစီၣ်စ့ၢ်ကီး ဒိကနၣ်စ့ၢ်ကီးထံဖိကီၢ်ဖိအကလုၢ် ဒိကနၣ်စ့ၢ်ကီး ထံဖိကီၢ်ဖိလၢခူပူၤဝ့ၢ်ပူၤကလုာ်ဒူၣ်သ့ၣ်တဖၣ်အကလုၢ်တက့ၢ်. ယအဲၣ်ဒိးတဲယဲန့ၣ် အဃိခဲအံၤယကပာ်လီၤတၢ်ကစီၣ် ပှၤမ့ၢ်ဂ့ၤပှၤတဂၤကတိၤတၢ် ဒီးတုၤလၢအကတၢၢ်သုကိးဝဲနီၤ. တၢ်ဘျုး. ဘာမှမကျန်တော့တာ စိတ်ကလည်း အားလုံးပေါင်း 34 ကောင် နှစ်ကောင်ပဲကျန်ခဲ့တော့တာ ဘာတစ်ကောင်မှမရှိတော့ဘူး။ အမတို့သူများအိမ်မှာပဲခဏတဖြုတ်တည်းခိုနေရတာပေါ့။ အခုနေရတော့ကျန်ခဲ့တဲ့အိမ်ကလေးတွေမှာသွားပြီးနေရတာပေါ့။ ပြောစရာစကားကိုမရှိလောက်အောင် ရက်စက်တယ်လို့ပြောချင်ပါတယ်။ ဟိုတောင်ထိပ်ကနေမှကြည့်နေတာ စစ်ကောင်စီကနေမှ ဟိုအရှေ့ဘက်ကမ်းမှာရှိတဲ့ သရက်ပင်အောက်ကနေမှ လာပြီးမှရှို့ပြီးမှ သူတို့ပြန်နားတဲ့အချိန်မှာလေးမှာ ဒီကင်းမရွာကို တော်တော်လေးစစ်ကောင်စီကဝင်ပြီးမှရှို့သွားလိုက်တဲ့အချိန်မှာ ကျွန်တော်လည်းမျက်စိမြင်နေရတာ ကြားနေရတာ ဒါပေမဲ့ကျွန်တော်လည်း လက်ထပ်တန်ကြားရတော့ တနတ်မှန်မှကျွန်တော်လည်းရှောင်ရင်းပုန်းရင်းနဲ့ပေါ့။ အဲ့ဒါတော့တိတိကျကျကျွန်တော်မြင်ထားတယ်။ ဒီလောက်ရတဲ့နဲ့ပတ်သက်လို့ရှိရင် ကျွန်တော်တို့ကဘယ်လိုပြောမလဲဆိုတော့ စောနာလေးကကြားလိုက်တဲ့စကားက စစ်ကောင်စီရှို့တာကို ကျွန်တော်တို့ကမျက်မြင်ဓာတ်ရိုက်မြင်နေတဲ့တန်တမ ဟိုကာကွယ်ရေးကဒီရွာသားကရှို့တယ်လို့လို့နဲ့ သတင်းအမှားတွေနဲ့ပြောနေတဲ့ ဒါတွေကစစ်ကောင်စီကလုပ်ကြံတဲ့စကားတွေကိုကျွန်တော်လည်းအမြဲတမ်းသိတယ်။ အဲ့ဒါကျွန်တော်တို့ကကိုယ်တိုင်ကတော့မြင်မြင်နဲ့ကိုယ်တွေ့နဲ့ စစ်ကောင်စီကောင်တွေရှို့တော့တာ ကျွန်တော်တို့ကလည်းသိမြင်နေရတာပါ။ ဒါကျွန်တော်ရဲ့အိမ်ပါပဲ။ ကျွန်တော်ဒေသခံ ကင်းမရွာ မကွေးတိုင်း ပခုက္ကူခရိုင် ပေါက်မြို့နယ် ကင်းမကျေးရွာ ကျွန်တော်အိမ်ပိုင်ရှင်ပါပဲ။ ကျွန်တော်တစ်သက်လုံးစုဆောင်းလာရတဲ့ လုပ်သာကိုင်သာတဲ့အိမ်အဆောက်အဦးတွေဆိုလို့ရှိရင် အခုစစ်ကောင်စီလက်ချက်ကြောင့် အခုပြာပုံအတိဖြစ်နေပါပြီ။ ဒီမီးတောက်တောက်နေတာဆိုလဲ စပါးအိမ်အလုံး 100 ကြက်သွန်စင်ကဆိုလဲ အပေါ်ထပ်အောက်ထပ် နှစ်ခုပေါင်း ဒီအိမ်မကြီးအောက်မှာလဲ အိမ်ကပြင်တောင်ပြင်ခင်း အဲ့ဒီအိမ်နဲ့ ဒီမှာလက်သွင်းစက်ရော သစ်က နေပေါက်ခုံစပါး ကြိတ်တဲ့သစ်ရော အဲ့ဒါ ဆုံးရှုံးသွားပါတယ်။ စစ်ကောင်စီရဲ့ လက်ချက်ကြောင့် ကျွန်တော်တို့ ဘာမှမသက်ဆိုင်တဲ့ ပြည်သူလူထုတွေ ဒီလောက်အထိနာအောင် လုပ်ထားတာ တော်တော်ကို ယုတ်မာမိုက်ရိုင်းတယ်လို့ ကျွန်တော့်အနေနဲ့ ယူဆပါတယ်။ ဒီလုပ်ရပ်နဲ့ ပတ်သက်လို့ကတော့ ဒီစစ်ကောင်စီ ရှိနေသမျှ ကာလပတ်လုံး ဒီပုံစံမျိုးတွေပဲ ဖြစ်နေမယ်လို့ ကျွန်တော်တို့ ရင်ထဲမှာ စွဲထားပြီးသားပါ။ ကျွန်တော်တို့ တစ်ရွာလုံး ခံစားရတဲ့လူတွေအားလုံး အခုဆို တောတွေတောင်တွေထဲမှာ ပုန်းရှောင်နေရပါတယ်။ စားဝတ်နေရေး အကျပ်အတည်းနဲ့ တွေ့နေရတယ်။ နေစရာထိုင်စရာ အဝတ်အစားအစလို့ ခန္ဓာကိုယ်မှာ ပါသွားတဲ့ဟာလေးနဲ့ပဲ နေထိုင်ရပါတယ်။ အစစအရာရာ လိုအပ်တာတွေ အများကြီး ပြောပြရရင်တော့ အများကြီးပါပဲ။